ဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ်အသီ 30, ဒီးပကမၤလိသကိး ဝံဃဘးကူာ်အဆၢဒိၣ် 2 န့ၣ်လီၤ. အဆိပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိ စီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤ နဆိၣ်ဂ့ၤပှၤတနံၤဘၣ်တနံၤ တသီဘၣ်တသီလၢလါခီၣ်ထံးတလါအံၤ, ဒီးပၢၢ်တုၤလၢအသီ 30 ဒီးပစံးဘျုးက့ၤကစၢ်အဘျုးအဖှိၣ်ဒိၣ်မးအသိး ကစၢ်အကလုၢ်ကထါ လၢအိၣ်ကတဲာ်ကတီၤပာ်အသးအဃိ ပစံးဘျုးနၤလီၤ. ပမၤလိဒီးပကန့ၢ်ဂံၢ်န့ၢ်ဘါ ပကသူၣ်ခုသးခု ဒီးပကအိၣ်မူလၢယွၤအလၤကပီၤ ပသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံဃဘးကူာ် အဆၢဒိၣ် 2 အဆၢဖိ 1 ပတုၤလၢ 20, အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပှၤတီအလိၤန့ၣ်ကမူဝဲ, ဝဲဒီးတၢ်နာ်ယွၤအကျဲ, တၢ်သ့ၣ်ညါယွၤပှဲၤဟီၣ်ခိၣ်, ဒုးထံလုၢ်ဘၢပီၣ်လဲၣ်ဒိၣ်. အဝဲန့ၣ်ပစံးန့ၢ်လၢလံာ်စီဆှံအဆၢဖိ 20 ဆၢန့ၣ်လီၤ. ဖဲအဆၢဖိ 4 န့ၣ်စံးဝဲဒၣ်, မ့မ့ၢ်ပှၤတီအလိၤန့ၣ်ကမူဝဲလၢအတၢ်နာ်လီၤ. အဆၢဖိ 14 န့ၣ်စံးဝဲဒၣ်, အဂ့ၢ်ဒ်အံၤ, ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤအလၤကပီၤ, ဒ်ထံလုၢ်ဘၢပီၣ်လဲၣ်အသိးအံၤန့ၣ်လီၤ. မဟါကတနံၤပမၤလိဘၣ်ဃးဒီး တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်လၢအိၣ်ထီၣ်ဝဲအဃိသတးဒီး ဝံဃဘးကူာ်အဝဲသံကွၢ်ကစၢ်ယွၤအိၣ်ဒီးအတၢ်သံကွၢ်သ့ၣ်တဖၣ်အါမးလီၤ. ဒီးကစၢ်ယွၤန့ၣ်ကဒုးနဲၣ်အီၤ တၢ်ကမၤအသးဆူညါ, ဒီးအဝဲကဘၣ်အိၣ်ဒီးတၢ်စူၢ်တၢ်နာ်ကစၢ်ယွၤအံၤန့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ်န့ၣ် အဆၢဒိၣ် 2 အဝဲန့ၣ်န့ၣ် ပကမၤလိတၢ်ဂ့ၢ်သၢဘီအံၤန့ၣ်လီၤ. တၢ်ဂ့ၢ်သၢတဘီန့ၣ်န့ၣ် အိၣ်ခိးဒိးန့ၢ်တၢ်စံးဆၢ, ကွဲးလီၤပာ်ဖျါလၢသးဘျၢ, အခီပညီန့ၣ် ကစၢ်ယွၤကဒုးနဲၣ်အီၤ တၢ်ထံၣ်သ့ၣ်တဖၣ်, ဒီးအဝဲဒၣ်ကဘၣ်ကွဲးလီၤဝဲလၢတၢ်သူၣ်ဘျၢသးဘျၢအပူၤန့ၣ်လီၤ. ယဆၢထၢၣ်လၢပၢၤတၢ်အလီၢ်, ဒီးယကပာ်ယသးလၢယတအိၣ်ယတၢ်အဖီခိၣ်, ဒီးယကကွၢ်တၢ်လၢအကစံးဘၣ်ယၤဒ်လဲၣ်ဒ်လဲၣ်, ဒီးယကစံးဆၢတၢ်ဘၣ်ဃးဒီးယကဒူးကန့ၢ်တၢ်ဒ်လဲၣ်ဒ်လဲၣ်န့ၣ်လီၤ. ဒီးယွၤစံးဆၢယၤဒီးစံးဝဲဒၣ်, ကွဲးတၢ်ထံၣ်တၢ်လၢညါခီ, ဒီးကွဲးလၢတၢ်ဘံၣ်ဘၣ်အလိၤ, ဒ်သိးပှၤလၢအဖးတၢ်န့ၣ် ကဃ့ၢ်ဝဲတက့ၢ်. အဂ့ၢ်ဒ်အံၤ, တၢ်ထံၣ်တၢ်လၢညါခီန့ၣ် အိၣ်ဝဲလၢအဆၢကတီၢ်အဂီၢ်, ဒီးကကတိၤတၢ်လၢတၢ်အကတၢၢ်, ဒီးတကတိၤကဘျံးကဘျၣ်ဘၣ်. မ့ၢ်သုးနံၤသုးသီဘၣ်ဆၣ်ဒီးအိၣ်ခိးအီၤတက့ၢ်. အဂ့ၢ်ဒ်အံၤ, ကဟဲသပှၢ်တၢၢ်, ဒီးတသုးနံၤဘၣ်လီၤ. ကွၢ်ကွၢ်, ပှၤလၢအပာ်ကဖိအသးန့ၣ် အသးတလိၤလၢအပူၤဘၣ်. မ့မ့ၢ်ပှၤအတီအလိၤန့ၣ် ကမူဝဲလၢအတၢ်နာ်လီၤ. အဝဲန့ၣ်မ့ၢ်ဝဲဒၣ် ပကဘၣ်အိၣ်ခိးဝဲဒၣ် လၢကစၢ်ယွၤအတၢ်စံးဆၢ. အဃိသတးန့ၣ်ဒီး ဝံန့ၣ်န့ၣ် အိၣ်ခိးဝဲဒၣ်လၢ ယတအိၣ်ယတၢ်အဖီခိၣ်, ဒီးအဝဲဒၣ်ကွၢ်တၢ်လီၤ. ကစံးဘၣ်ယၤဒ်လဲၣ်ဒ်လဲၣ် လၢယကဒူးကန့ၢ်တၢ်အံၤန့ၣ်လီၤ. တၢ်လၢဝံဃဘးကူာ်န့ၣ်န့ၣ် အဝဲအတၢ်သးဒ့ဒီသ့ၣ်တဖၣ်န့ၣ် ဃုဝဲတုၤဒၣ်လဲာ်အဒိးန့ၢ်ဘၣ် တၢ်စံးဆၢလၢကစၢ်ယွၤအအိၣ် လၢကစၢ်ယွၤကဒုးနဲၣ်အီၤဒ်လဲၣ်ဒ်လဲၣ်လီၤ. ဒီးကစၢ်ယွၤတဲအီၤလၢ ကွဲးတၢ်ထံၣ်တၢ်လၢညါခီ, ကွဲးလၢလဲၤဘ့ၣ်ဘၣ်အလိၤ, ဒ်သိးပှၤလၢအဖးတၢ်န့ၣ် ကဃ့ၢ်ဝဲတက့ၢ်. အခီပညီန့ၣ် တၢ်လၢနထံၣ်ယဲန့ၣ်န့ၣ် ကွဲးလီၤအီၤ, ဒီးကွဲးလီၤလၢတၢ်ဘ့ၣ်ဘၣ်အလိၤ, ဒီးပှၤလၢအမၤန့ၢ်အဝဲတၢ်ထံၣ်ဝဲန့ၣ် ကဃ့ၢ်ဝဲလီၤ. စံးန့ၣ် ကဟးလူၤဘိးဘၣ်သ့ၣ်ညါတၢ်အံၤန့ၣ်လီၤ. တၢ်ထံၣ်တၢ်လၢညါခီန့ၣ် နဘၣ်ကွဲးလီၤအီၤလၢတၢ်ဘ့ၣ်ဘၣ်အလိၤ, ဒီးပှၤလၢအစိာ်တၢ်ကစီၣ်အံၤန့ၣ် ကလဲၤတၢ်ဆူမဲာ်ညါလီၤ. တၢ်ထံၣ်အံၤန့ၣ်န့ၣ် ကသုးနံၤသုးသီလီၤ. ဘၣ်ဆၣ်က့န့ၣ်ဒီး ကမၤအသးသပှၢ်တၢၢ်လီၤ. ဒီးပှၤတီပှၤလိၤန့ၣ် ကမူဝဲလၢတၢ်နာ်လီၤ. တၢ်မၤလိလၢပဂီၢ်န့ၣ်မ့ၢ်ဝဲဒၣ် ကစၢ်ယွၤလီၣ်ဖျါထီၣ်ပှၤလၢအတၢ်ထံၣ် အခီပညီန့ၣ်န့ၣ် ပမ့ၢ်ထံၣ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီန့ၣ်န့ၣ် ပအိၣ်ဒီးတၢ်ထံၣ်လီၤ. ပမ့ၢ်တထံၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်န့ၣ် ပ တအိၣ်ဒီး vision ဘၣ်. လၢကလီအကျိာ်န့ၣ် တဲဒၣ်လၢ vision, revelation. အဃိသတးန့ၣ် ကစၢ်ယွၤန့ၣ် မ့ၢ်ကစၢ်ယွၤလၢ အဟ့ၣ်ပှၤတၢ်လီၣ်ဖျါ, ဒီးကစၢ်ယွၤန့ၣ်မ့ၢ်ကစၢ်ယွၤလၢအဟ့ၣ်ပှၤတၢ်ထံၣ် vision, revelation တနဲၣ်နဲၣ်လီၤ. အဃိသတးန့ၣ် နမ့ၢ်ထံၣ်ယွၤအကလုၢ်ကထါ အတၢ်မ့ၢ်တၢ်တီလၢအိၣ်ကွဲးအသးလၢလံာ်စီဆှံ, နမ့ၢ်ထံၣ်န့ၢ်ယွၤအတၢ်မ့ၢ်တၢ်တီလၢယွၤမၤတၢ်န့ၣ် အဝဲနအိၣ်ဒီး vision လီၤ. နမ့ၢ်တထံၣ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်န့ၣ် နတအိၣ်ဒီးတၢ်ထံၣ်ဘၣ်. နမ့ၢ်ထံၣ်တၢ်သးခုကစီၣ်အတၢ်မၤနၢၤတၢ်န့ၣ် နအိၣ်ဒီးတၢ်ထံၣ်လီၤ. နမ့ၢ်ထံၣ်ဝဲဒၣ်လၢကစၢ်ယွၤဟ့ၣ်နၤတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ်န့ၣ်န့ၣ် အဝဲန့ၣ်နအိၣ်ဒီး vision, နအိၣ်ဒီး revelation လီၤ. နမ့ၢ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ တၢ်အဲၣ်ထူအဲၣ်ယွၤ, နထံၣ်လၢတၢ်အဲၣ်တၢ်ကွံကပၢတၢ်, နထံၣ်လၢတၢ်ဃူတၢ်ဖိးကပၢတၢ်န့ၣ်န့ၣ် အဝဲန့ၣ်န့ၣ်မ့ၢ်နအိၣ်ဒီးတၢ်ထံၣ်, အဝဲန့ၣ်န့ၣ်မ့ၢ်တၢ်မၤလိ တၢတမံၤလၢပဂီၢ် လၢလံာ်ဟဘၤကူာ်အဆၢဒိၣ် 1 အဆၢဒိၣ် 20 န့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်နးတၢ်ဖှီၣ် လၢအကဟဲဘၣ်ဝဲဒၣ် ဘၤဘူလိၣ် လၢအမ့ၢ်ဝဲဒၣ်ပှၤက့းစ့ၣ်ဖိသ့ၣ်တဖၣ်န့ၣ်လီၤ. အဝဲဒၣ်သ့ၣ်တဖၣ်န့ၣ် ပာ်ထီၣ်ထီအသးလၢအတၢ်မၤနၢၤ, ဒီးမဟါကၢၣ်န့ၣ် ပတဲဝံၤလံ, အဝဲသ့ၣ်တဖၣ်န့ၣ် ဟဲနုာ်ဒုးနၢၤဝဲဒၣ် ဝ့ၢ်ယရူၤၡလ့ၣ်, ကီၢ်ယူဒၤ ဝ့ၢ်ယရူၤၡလ့ၣ်ဒီး က့စိာ်ဝဲဒၣ်တၢ်လုၢ်ဟံၣ်အတၢ်ထူးတၢ်တီၤ, သုးမုၢ်သံၣ်ဘိ ထံဖိကီၢ်ဖိသ့ၣ်တဖၣ်, ပှၤသုးဖိသ့ၣ်တဖၣ်, ပဒိၣ်ပပှၢ် ပှၤပၢပြးတၢ်သ့ၣ်တဖၣ်, ပှၤကူၣ်ဘၣ်ကူၣ်သ့သ့ၣ်တဖၣ် ခဲလၢာ်ခဲဆ့န့ၣ် အဝဲသ့ၣ်က့စိာ်မၢကဲကုၢ်ဝဲလီၤ. ဒီးအဝဲသ့ၣ်န့ၣ် ကဘၣ်တၢ်ဖှီၣ်လၢအတၢ်မၤအၢမၤနးသ့ၣ်တဖၣ်အဃိအံၤန့ၣ်လီၤ. ဒီးအဝဲန့ၣ်န့ၣ် တၢ်ဖှီၣ်အိၣ်ဝဲဒၣ်ယဲၢ်မံၤလီၤ. အဝဲန့ၣ်န့ၣ် ပမ့ၢ်မၤလၢထါဒီးအိၣ်ဝဲဒ်အံၤလီၤ. တၢ်ဂ့ၢ်ယဲၢ်မံၤဟ့ၣ်တၢ်ဖှီၣ်, တၢ်ဂ့ၢ်အိၣ်ဝဲယဲၢ်မံၤလၢအဟ့ၣ်ဝဲဒၣ်တၢ်ဖှီၣ်ယဲၢ်မံၤလီၤ. လၢပှၤဘၤဘူလိၣ်ဖိအဂီၢ်, တၢ်ဖှီၣ်ယဲၢ်မံၤအိၣ်ခိးဝဲ ပှၤဘၤဘူလိၣ်ဖိအကျဲန့ၣ်လီၤ. လံာ်မးသဲအဆၢဒိၣ် 23 အပူၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢပှၤဖၤရံၤၡဲ ပှၤစဒူးကဲ ဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အိၣ်ဒီးတၢ်ဖှီၣ်နွံမံၤလီၤ. တၢ်ဖှီၣ်နွံမံၤလၢအဝဲသ့ၣ်တဖၣ်န့ၣ် ကးတံာ်ဃာ်မူခိၣ်အတြဲၤ လၢပှၤကလဲၤနုာ်လီၤအဂီၢ်, အဝဲသ့ၣ်တဖၣ်န့ၣ် မၤတၢ်လၢအရ့တဒိၣ်ဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် တၢ်သိၣ်တၢ်သီဆၢန့ၣ် တရံးတရးဝဲဒၣ်, အဝဲသ့ၣ်တဖၣ်န့ၣ်မ့ၢ်ပှၤလၢအလီၤဂာ်ဒီးတၢ်သွၣ်ခိၣ်ဖူဝါအသး, လီၤဂာ်ဒီး သပၢၤလၢတၢ်သ့စီလၢတၢ်အချၢ, ဒီးအဝဲသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢအမၤသံဝံတဖၣ်, အဃိသတးန့ၣ်ဒီးတၢ်ဖှီၣ်နွံမံၤ ပကစၢ်သးဘိယ့ၣ်ၡူးခရံာ်စံးပာ်ဝဲလီၤ. ဒီးအခဲအံၤန့ၣ်န့ၣ် လၢဟဘၤကူာ်အဆၢဒိၣ် 20 အပူၤန့ၣ်န့ၣ် တၢ်ဖှီၣ်အိၣ်ဝဲယဲၢ်မံၤ လၢပှၤဘၤဘူလိၣ်ဖိသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်ဖှီၣ်တၢတမံၤအံၤန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအမၤအါထီၣ်တၢ်လၢအတမ့ၢ်အတၢ်ဒၣ်ဝဲအံၤန့ၣ်လီၤ. ဖဲအဆၢဖိ 6 ဒီးအဆၢဖိ 7 န့ၣ်စံးဝဲဒၣ်, အဝဲသ့ၣ်ခဲလၢာ်ကတိၤဒိတၢ်ထီဒါအီၤ, ဒီးကကတိၤခီတၢ်ထီဒါအီၤ, ဒီးကစံး, ပှၤလၢအမၤအါထီၣ်တၢ်လၢအတမ့ၢ်ဘၣ်အတၢ်ဒၣ်ဝဲ, ဒီးဟံးန့ၢ်တၢ်ဟ့ၣ်ကီးအါမံၤန့ၣ် ဘၣ်အဖှီၣ်လီၤ. ဆံးယံာ်လဲၣ်. ကွၢ်ကွၢ်, ပှၤလၢအဟ့ၣ်နစ့အ့ၣ်အဂီၢ်တဖၣ်န့ၣ် ကဂဲၤဆၢထၢၣ်သတူၢ်ကလာ်, ဒီးပှၤကဖုးသံနီၣ်ထီၣ်လၢအကမၤဟူးဝးနၤ နးနးကလဲာ်တမ့ၢ်ဘၣ်ဧါ. ဒီးနကကဲထီၣ်အတၢ်ဂုာ်ဆူၣ်ပျီဆူၣ်န့ၣ်လီၤ. အဝဲတၢ်ဖှီၣ်တၢတမံၤအံၤန့ၣ် မ့ၢ်ဝဲဒၣ်လၢ မၤအါထီၣ်တၢ်လၢအတမ့ၢ်အတၢ်ဒၣ်ဝဲ, အခီပညီန့ၣ်န့ၣ် ဟးလူၢ်ဂုာ်တၢ်ဝးတၢ်, မၤနၢၤမၤကျံၤတၢ်ဒီး ဟဲက့ၤပာ်ဖှိၣ်ဒီးမၤအါထီၣ်အတၢ်န့ၢ်သါသ့ၣ်တဖၣ်. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်န့ၣ် ပှၤကဂဲၤဆၢထၢၣ်ဒီးပှၤကထီဒါက့ၤအီၤ ဒီးကကဲထီၣ်က့ၤတၢ်ဂုာ်ဆူၣ်ပျီဆူၣ်အံၤန့ၣ်လီၤ. အဝဲမ့ၢ်တၢ်ဖှီၣ်တၢတမံၤလၢဘၤဘူလိၣ်အဂီၢ်အံၤန့ၣ်လီၤ. ဒီးလၢပဝဲပဂီၢ်တၢ်မၤလိန့ၣ်န့ၣ် ပတဘၣ်မၤအါထီၣ်တၢ်လၢအတမ့ၢ်ပတၢ်ဘၣ်. တၢ်လၢအတမ့ၢ်ပတၢ်စံးယၤန့ၣ် တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ, တၢ်သူၣ်က့ၣ်သးကါ, တၢ်အ့ၣ်လိာ်ဆိးက့လိာ်, တၢ်ဒုးတၢ်ယၤ, တၢ်ထီဒုၣ်ထီဒါလိာ်သး, တၢ်ဝဲစ့ၢ်တမ့ၢ်ပတၢ်. နမ့ၢ်မၤအါထီၣ်နတၢ်ဝဲန့ၣ်စ့ၢ်န့ၣ်န့ၣ် ဝဲပတၢ်န့ၣ်မ့ၢ်ဒၣ် တၢ်ဃူတၢ်ဖိးအကျဲ တၢ်အဲၣ်တၢ်ကွံအကျဲ ပှၤလၢအထီဒါပှၤ ပှၤလၢအမၤအၢမၤနးပှၤန့ၣ် ပကဘၣ်ဆိၣ်ဂ့ၤ, ဒီးပကဘၣ်မၤအါထီၣ်တၢ်လၢအမ့ၢ်ပတၢ်ယဲန့ၣ်န့ၣ်, တၢ်ထုကဖၣ် တၢ်စံးဘျုးက့ၤကစၢ်ယွၤယဲန့ၣ်န့ၣ် မ့ၢ်တၢ်လၢအမ့ၢ်ပတၢ်လီၤ. အဃိသတးန့ၣ်ဒီး တၢ်အဲၣ်ယွၤ တၢ်ပျံၤယွၤ တၢ်ပာ်ဒိၣ်ယွၤယဲန့ၣ် အဝဲမ့ၢ်ပတၢ်. အဃိသတးန့ၣ်ဒီး ပတဘၣ်မၤအါထီၣ်တၢ်လၢအတမ့ၢ်ပတၢ်ဧၢ, ဒ်ပတဲအသိးလီၤ. ပမ့ၢ်မၤအါထီၣ်တၢ်လၢအတမ့ၢ်ပတၢ်အဃိသတးန့ၣ်ဒီး တၢ်ကီတၢ်ခဲကဒိၣ်ထီၣ်ကအါထီၣ်ဝဲဒၣ်လၢပဂီၢ်, ဒီးအကတၢၢ်တအိၣ်ဘၣ်အံၤန့ၣ်လီၤ. ဒီးတၢ်ဖီၣ်ခံမံၤတမံၤန့ၣ် မ့ၢ်ဝဲဒၣ် တၢ်စုလီၢ်ခီၣ်ခိၣ်တတီအံၤန့ၣ်လီၤ. မ့ၢ်ဖးဖဲအဆၢဖိ 6 ပတုၤလၢ 11, အဆၢဖိ 9 န့ၣ်လီၤ. အဆၢဖိ 9 န့ၣ် စံးဝဲဒၣ်, ပှၤလၢအသးကွံအစုလီၢ်ခီၣ်ခိၣ်တတီဘၣ်လၢအဟံၣ်အဂီၢ်, ဒ်သိးအကပာ်အသွံလၢတၢ်ထီၣ်ထီ, ဒ်သိးအကပူၤဖျဲးဒီးတၢ်အၢအစုန့ၣ် ဘၣ်အဖှီၣ်လီၤ. အဝဲစုလီၢ်ခီၣ်ခိၣ်တတီယဲန့ၣ်န့ၣ် ပာ်ဖှိၣ်ဝဲလၢအဂီၢ်ဒီးမၤထီထီၣ်အသွံ, ဒ်သိးဒီးကပူၤဖျဲးဒီးတၢ်အၢအစု, အဝဲန့ၣ်န့ၣ် ဒ်ပယီၤဖိတဲန့ၣ် ကဒိဘီၣ်ထိပ်ကွက်, ပှၤအၢပှၤသီယဲန့ၣ်အိၣ်, လၢပှၤအၢပှၤသီအဖီခိၣ်မး, မၤအၢမၤသီအသးဒိၣ်န့ၢ်ဒံးပှၤအၢယဲဒီး အဝဲန့ၣ် မၤနၢၤပှၤခဲလၢာ်ခဲဆ့လီၤ. အဃိသတးန့ၣ်ဒီး တၢ်စုလီၢ်ခီၣ်ခိၣ်လၢအတတီယဲန့ၣ်, လၢပဝဲပှၤခရံာ်ဖိအဂီၢ်န့ၣ်န့ၣ်, တၢ်စုလီၢ်ခီၣ်ခိၣ်လၢအတတီစံးယါန့ၣ်န့ၣ်, မ့ၢ်ဒၣ်ပပာ်ဖှိၣ်ပာ်တံၤတၢ်လၢဟီၣ်ခိၣ်ယဲန့ၣ်လီၤ. တၢ်စုလီၢ်ခီၣ်ခိၣ်အမ့ၢ်အတီလၢပဂီၢ်န့ၣ်န့ၣ် မ့ၢ်ဒၣ်ပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်, ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒံးဒိးန့ၢ်တၢ်တက့ၢ်လီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ်, ယက့ၤဒီးကတဲာ်ကတီၤသုလီၢ်တပူၤလၢမူခိၣ်လီၤ. အဝဲစ့ၢ်န့ၣ်မ့ၢ်တၢ်စုလီၢ်ခီၣ်ခိၣ်လၢအမ့ၢ်အတီ လၢပကဒိးန့ၢ်ဘၣ်က့ၤ, ဒီးပကဘၣ်ပာ်ဖှိၣ်ပာ်တံၤ, ဒီးပကဘၣ်ဟးဆှဲး တၢ်စုလီၢ်ခီၣ်ခိၣ်လၢအတမ့ၢ်တတီသ့ၣ်တဖၣ်အံၤန့ၣ်လီၤ. ဒီးတၢ်ဖီၣ်သၢမံၤတမံၤန့ၣ် မ့ၢ်ဝဲဒၣ် တၢ်မၤထီၣ်တၢ်အိၣ်တၢ်ဆိးအလီၢ်လၢတၢ်သွံၣ်, အဝဲန့ၣ်န့ၣ် ဖဲအဆၢဖိ 12 ပတုၤလၢ 14 န့ၣ် စံးဝဲဒၣ်, ပှၤလၢအမၤထီၣ်အသဝီလၢတၢ်သွံၣ်, အခီပညီ အဒူသဝီ အခူအဝ့ၢ်, မၤဝဲဒၣ်လၢတၢ်သွံၣ်, မၤသံမၤဝီတၢ်, မၤဟးဂီၤတၢ်, မၤပျံၤမၤဖုးတၢ်, မၤကီမၤခဲ, မၤတံာ်မုၢ်တံာ်တာ်တၢ်, ပှၤလၢအမၤထီၣ်အသဝီလၢတၢ်သွံၣ်, ဒီးမၤကျၢၤထီၣ်အဝ့ၢ်လၢတၢ်မၤတတီဘၣ်န့ၣ် ဘၣ်အဖှီၣ်လီၤ. အဃိသတးန့ၣ်ဒီး ပတဘၣ်မ့ၢ်ပှၤသ့ၣ်တဖၣ်လၢအမၤထီၣ်ပခူပဝ့ၢ် ပတၢ်အိၣ်တၢ်ဆိးလၢတၢ်မၤနၢၤမၤက့ၤ တၢ်ဂၤသွံၣ်ဂၤစီၣ်ဘၣ်. မ့မ့ၢ်တခီန့ၣ် ပကဘၣ်သန့ၤထီၣ်ပသးလၢတၢ်အသွံၣ်န့ၣ်န့ၣ် မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်အသွံၣ်လီၤ. ပကစၢ်သးဘိယ့ၣ်ၡူးခရံာ်အသွံၣ်န့ၣ် မ့ၢ်သွံၣ်လၢအသ့စီကွံာ်ပတၢ်ဒဲးဘးလီၤ. မ့ၢ်သွံၣ်လၢအမၤကဆှီထီၣ်က့ၤပှၤလီၤ. မ့ၢ်သွံၣ်လၢအပှ့ၤက့ၤပှၤ, ဒီးဟ့ၣ်က့ၤပှၤတၢ်မူအထူအယိာ်လီၤ. ပမ့ၢ်မၤထီၣ်မၤထီတၢ်လၢပှၤကညီအသွံၣ် ဒီးမၤနၢၤမၤက့ၤပှၤန့ၣ်ဒီး အဝဲကမ့ၢ်တၢ်ဖှီၣ်လၢပဂီၢ်လီၤ. ပမ့ၢ်သန့ၤပသးလၢပကစၢ်သးဘိယ့ၣ်ၡူးခရံာ်အသွံၣ် လၢအသ့စီပှၤ, ဒ်ပူၤဖျဲးပှၤလၢတၢ်ဒဲးဘး ဒီးပှ့ၤက့ၤပှၤလၢတၢ်သံအံၤန့ၣ်ဒီး အဝဲအံၤန့ၣ်န့ၣ် ကမ့ၢ်တၢ်ဆိၣ်ဂ့ၤလၢပဂီၢ်အံၤန့ၣ်လီၤ. တၢ်ဖှီၣ်လွံၢ်မံၤတမံၤန့ၣ်န့ၣ် ဖဲအဆၢဖိ 15 ပတုၤလၢ 17 န့ၣ် စံးဝဲဒၣ်လၢ ပှၤဟ့ၣ်သံးလၢပှၤလၢအဃၢၤအဂီၢ်, အဝဲန့ၣ်ပာ်ဖျါထီၣ် ပှၤလၢအဟ့ၣ်သံးလၢပှၤလၢအဃၢၤ, ဒီးလူလီၤနသးကဲၤထီၣ် ဒီးဒုးအီအီၤဒ်သိးနကကွၢ်အတၢ်အိၣ်ဘ့ၣ်ဆ့န့ၣ် ဘၣ်အဖှီၣ်လီၤ. အဃိသတးန့ၣ်ဒီး ပှၤလၢအမၤတရီတပါပှၤမီၢ်လၢ ဟ့ၣ်ဒုးအီပှၤ လၢပှၤကအိၣ်ဘ့ၣ်ဆ့အဂီၢ် ဒီးပှၤကကွၢ်အတၢ်မဲာ်ဆှး ပှၤဝဲန့ၣ်ကဘၣ်အဖှီၣ်လီၤ. ပတၢ်အိၣ်မူပဝဲပတၢ်အိၣ်မူအံၤန့ၣ်န့ၣ် တၢ်လၢပကဘၣ်ဟ့ၣ်ပှၤမီၢ်န့ၣ်န့ၣ် တမ့ၢ်ပကဘၣ်ဟ့ၣ်တၢ်လၢအကမၤမူၤပှၤ ဒီးကမၤမဲာ်ဆှးပှၤဘၣ်. ပကဘၣ်ဟ့ၣ်ပှၤမီၢ်လၢ တၢ်လၢအကမၤလၤမၤကပီၤပှၤမီၢ်, တၢ်လၢအကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤဂၤအဂီၢ်, ပကဘၣ်ဟ့ၣ်တၢ်သးခုကစီၣ် လၢပှၤတဂၤန့ၣ် ကထံၣ်က့ၤတၢ်မ့ၢ်တၢ်တီဒီးကအိၣ်မူက့ၤလၢယွၤအလၤကပီၤ ယွၤအစိကမီၤ ယွၤအဘျုးအဖှိၣ်, ဒီးအတၢ်အိၣ်မူန့ၣ် ကထီၣ်ဝဲထီဝဲ, အဃိသတးန့ၣ် missionary သ့ၣ်တဖၣ်န့ၣ် ဟဲဒီးဟ့ၣ်ပှၤလၢတၢ်သးခုကစီၣ်, ဒ်သိးဒီးပတၢ်အိၣ်မူန့ၣ် ကထီၣ်ဝဲထီဝဲအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤအကျဲအံၤန့ၣ်လီၤ. ဒီးတၢ်ဖီၣ်ယဲၢ်မံၤတမံၤအံၤန့ၣ်န့ၣ် မ့ၢ်တၢ်ဖီၣ်လၢပှၤလၢအသန့ၤအသးလၢတၢ်ဂီၤတၢ်ဖီၣ်သ့ၣ်တဖၣ်အံၤန့ၣ်လီၤ. အဆၢဖိ 18 န့ၣ်စံးဝဲဒၣ်, တၢ်ဂီၤလၢပှၤတ့စိာ်ပျၢ်ဝဲ, တၢ်ဂီၤသိအသး, ဒီးပှၤသိၣ်လိတၢ်ကဘျံးကဘျၣ်, ပှၤတ့တၢ်ဂီၤတအုၣ်, ဒီးသန့ၤအသးလၢတၢ်လၢအတ့ဝဲန့ၣ် မ့ၢ်အန့ၢ်ဘျုးမနုၤလဲၣ်. ပှၤလၢအစံးသ့ၣ်ဧၢဝၣ်ဧၢဂဲၤဆၢထၢၣ်တက့ၢ်, ဒီးလၢၢ်ဧၢလဲဧၢတအုၣ်န့ၣ် ဖုးသံနီၣ်တက့ၢ်န့ၣ် ဘၣ်အဖီၣ်လီၤ. အဝဲန့ၣ်ကသိၣ်လိတၢ်စ့ၢ်ကီးဧါ, ကွၢ်ကွၢ်, အဝဲန့ၣ်ပီၢ်ဝဲဒီးထူဒီးစ့ ဘၣ်ဆၣ်ဒီးအသါတအိၣ်ဘၣ်လၢအပူၤလ့ၤတက့ၢ်ဘၣ်လီၤ. ခီပညီန့ၣ်န့ၣ် တၢ်ဖီၣ်ယဲၢ်မံၤတမံၤအံၤန့ၣ်န့ၣ် တၢ်ပာ်ဒိၣ်က့ၤတၢ်လၢပစုမၤသ့ၣ်တဖၣ်, ခီပညီန့ၣ် ပတ့တၢ်ဂီၤသ့ၣ်တဖၣ် ဃံဃံလၤလၤ, ကယၢကယၢအီၤဒီးထူ, ပကယၢကယၢအီၤဒီးတၢ်ပီးတၢ်လီအကလုာ်ကလုာ်, လၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢပှၤကဟဲဒီးဘူၣ်ထီၣ်ဘါထီၣ်ဝဲစ့ၢ်ကီးန့ၣ် ပဘူၣ်ထီၣ်ဘါထီၣ်, ဒီးအဝဲပတဲလၢတၢ်ဂီၤတၢ်ဖီၣ်သ့ၣ်တဖၣ် ကဖုးသံနီၣ်ထီၣ်က့ၤ, ကသိၣ်လိပှၤ, သိၣ်လိပှၤတသ့ဘၣ်. အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် တမ့ၢ်တၢ်လၢပကသန့ၤပသးလၢတၢ်လၢပစုတ့အီၤဘၣ်. မ့မ့ၢ်တခီန့ၣ် ပကဘၣ်သန့ၤပသးလၢတၢ်လၢအတ့ပှၤ, စုလၢအတ့ပှၤအံၤန့ၣ်လီၤ. ကစၢ်ယွၤလၢအတ့လီၤပှၤ ပနီၢ်ခိပနီၢ်ကစၢ် ပသူၣ်ပသး, ကစၢ်ယွၤလၢအတ့လီၤပှၤ ဒ်သိးပကလၢပှဲၤဒီးယွၤအလၤကပီၤ, အဝဲန့ၣ်ပဘၣ်သန့ၤပသးလၢအီၤအံၤန့ၣ်လီၤ. ပမ့ၢ်သန့ၤပသးလၢတၢ်လၢပစုတ့အီၤအံၤန့ၣ်န့ၣ် ပကတုၤလၢတၢ်ဟးဂူာ်ဟးဂီၤလီၤ. ပမ့ၢ်သန့ၤပသးလၢစုလၢအတ့လီၤပှၤ, ကစၢ်ယွၤလၢအတ့လီၤပှၤအံၤန့ၣ်ဒီး အဝဲပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ် အဝဲအံၤန့ၣ်မ့ၢ်ဒၣ် ယွၤလၢအမၤနၢၤတၢ်လီၤ. အဆၢဖိ 20 န့ၣ်စံးဝဲဒၣ်, မ့မ့ၢ်ယွၤအိၣ်ဝဲလၢအနုာ်စီဆှံအပူၤလီၤ. အိၣ်ဘီၣ်ကလာ်လၢအမဲာ်ညါ, ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ. အဃိသတးန့ၣ်ဒီး ပှၤတီပှၤလိၤန့ၣ် ကမူဝဲလၢတၢ်နာ်လီၤ. အဃိသတးန့ၣ်ဒီး ပဘၣ်အိၣ်ဝဲလၢယွၤအနုာ်စီဆှံအပူၤ, အခီပညီန့ၣ်န့ၣ် ပအိၣ်လၢယွၤအလၤကပီၤ ယွၤအသူးအသ့ၣ်အဖီလာ်, ပကဘၣ်အိၣ်ဃိကလာ်လီၤ. ယွၤအလၤကပီၤ ယွၤအသူးအသ့ၣ် ယွၤအစိကမီၤန့ၣ် တုၤအိၣ်ဒၣ်တၢ်လီၢ်ခဲလၢာ်ခဲဆ့လီၤ. လၢဝံယၡါယၤအဆၢဒိၣ် 6 အညါပူၤန့ၣ်န့ၣ် ဝံယၡါယၤထံၣ်ဝဲဒၣ်လၢ ကစၢ်ယွၤဆ့ၣ်နီၤဝဲဒၣ်လၢအနုာ်စီဆှံအပူၤ, ဒီးစ့ရၤဖးတဖၣ်န့ၣ် ယူၤဝ့ၤဝီၤဒီးကိးထီၣ်ဝဲဒၣ် စီဆှံ, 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 ဒီးဝံယၡါယၤန့ၣ်န့ၣ် ထံၣ်လီၤက့ၤအတၢ်ဒဲးဘး, အတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီးတၢ်ထိးအပျုၢ်, ဒီးအဝဲဒၣ်ကဆှီထီၣ်က့ၤဝဲလီၤ. နမ့ၢ်အိၣ်လၢယွၤအနုာ်စီဆှံအပူၤ အိၣ်ဘီၣ်ကလာ်, ဒီးထံၣ်ယွၤအလၤကပီၤ ထံၣ်ယွၤအစိကမီၤ, ထံၣ်ယွၤအတၢ်ဃံတၢ်လၤ အကဟုကညီၢ်အဃိသတးန့ၣ်ဒီး ယွၤကမၤကဆှီထီၣ်က့ၤနၤ, ဒီးယွၤကဟ့ၣ်က့ၤနၤတၢ်ပူၤဖျဲးအံၤန့ၣ်လီၤ. အဃိသတးန့ၣ်ဒီးတဲဝဲဒၣ်လၢ အိၣ်ဘီၣ်ကလာ်, နာ်န့ၢ်အီၤ, သန့ၤသးလၢအီၤ, သးဒ့ဒီတဂ့ၤ, ကဒံကဒါတဂ့ၤ, ကစၢ်ယွၤကမၤတၢ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် ဝံဃဘးကူာ်အဆၢဒိၣ် 20 အတၢ်သိၣ်လိပှၤအံၤန့ၣ်လီၤ. ပမိၢ်ပၢ်ဖံဖုမၤထါဒီးစံးဝဲဒၣ်, ယွၤန့ၣ်မိၢ်ကျဲမိၢ်တလဲၣ်, ယွၤန့ၣ်ပၢ်ကျဲပၢ်တလဲၣ်. ပအဲၣ်ဒိးလဲၤဒၣ် ပကျဲဒၣ်ပဝဲလီၤ. ကစၢ်ယွၤနဲၣ်ပှၤကျဲန့ၣ် ပတလဲၤဘၣ်. ပအဲၣ်ဒိးသန့ၤလီၤပသးလၢတၢ်ဒုးတၢ်ယၤ, ပအဲၣ်ဒိးသန့ၤလီၤသးလၢတၢ်စုလီၢ်ခီၣ်ခိၣ်, ပအဲၣ်ဒိးမၤတၢ်ဂာ်သွံၣ်ဂာ်စီၤ, ပအဲၣ်ဒိးမၤနၢၤမၤကျံၤပှၤမ့ၢ်, ပအဲၣ်ဒိးသူၣ်ထီၣ်ဘှီထီၣ်ပတၢ်အိၣ်တၢ်ဆိးအလီၢ်ကျၢၤကျၢၤ. အဃိသတးန့ၣ်ဒီး မိၢ်ပၢ်ဖံဖုတဲဒၣ်လၢ ယွၤန့ၣ်မိၢ်ကျဲမိၢ်တလဲၣ်, ပအဲၣ်ဒိးလဲၤဒၣ်လၢပကျဲဒၣ်ဝဲလီၤ. ယွၤန့ၣ်ပၢ်ကျဲပၢ်တလဲၣ်, ယွၤတနဲၣ်မိၢ်လဲၤဒၣ်ဝဲ, ယွၤတနဲၣ်ပၢ်လဲၤဒၣ်ဝဲလီၤ. ပချုးပကျဲ, ဒီးပမၤဒၣ်ဖဲပသးဒၣ်ပဝဲလီၤ. လဲၤလဲၤတုၤတရံးဒီဖဲ, တၢ်လၢပှၤကညီအိၣ်လၢလၢၢ်ဒိၣ်တခီန့ၣ်န့ၣ် အိၣ်ဒီးကစၢၢ်ခံဖျၢၣ် လၢအမ့ၢ်ဝဲဒၣ်တရံးခိၣ်တခီဒီးဒီဖဲခိၣ်, အဝဲန့ၣ်မ့ၢ်ကစၢၢ်ဖးထီအိၣ်ဒီးအသူအသံၣ်, ဒီးပှၤလၢလၢၢ်ဒိၣ်စဲန့ၣ်န့ၣ် အဝဲသ့ၣ်တဖၣ်န့ၣ် မၤထါလၢကစၢၢ်ခံဖျၢၣ် လၢအိၣ်ဒီးအသူအသံၣ်အလၤကပီၤန့ၣ်န့ၣ်, အဝဲအဃိသတးလဲၤလဲၤတုၤလၢတရံးဒီဖဲ, တရံးခိၣ်ဒီဖဲခိၣ်, ဆှဲဘးကူာ်သံမိၢ်နီၢ်အဲၣ်, နလဲၤတုၤဖဲန့ၣ်ဘၣ်ဆၣ်က့န့ၣ်ဒီး ဆှဲဘးကူာ်နၤ, ဒီးနသံနပှၢ်နဟးဂူာ်ဟးဂီၤလီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် ပဘၣ်သန့ၤပသးလၢကစၢ်ယွၤ, ဒီးပတဘၣ်မၤတၢ်အၢတၢ်သီဒီးတၢ်ဖှီၣ်အတၢ်မၤသ့ၣ်တဖၣ်ဘၣ်. ပကဘၣ်အိၣ်မူလၢတၢ်ဆိၣ်ဂ့ၤဆိၣ်ဝါအကျဲအံၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤန့ၣ် သိၣ်လိပှၤဒ်သိးပသုတဘၣ်တၢ်ဖှီၣ်တဂ့ၤ, ဒီးပကဘၣ်က့ၤတၢ်ဆိၣ်ဂ့ၤဆိၣ်ဝါအဂီၢ်လီၤ. ဝံယနီၢ်ကစၢ်ဒၣ်ဝဲအိၣ်ခိးဝဲဒီးထံၣ်ဝဲဒီးကွဲးဝဲ, ဒီးလဲၤစိာ်ဝဲဒီးအခဲအံၤပဖးဘၣ် လၢပနီၢ်ကစၢ်ဒၣ်ဝဲအဃိသတးန့ၣ် ကစၢ်ဧၢ, ပကမ့ၢ်ပှၤသ့ၣ်တဖၣ်လၢအစိာ်ယွၤအတၢ်မ့ၢ်တၢ်တီဒီးအိၣ်မူလၢတၢ်နာ်ကစၢ်ယွၤအလၢအပှဲၤပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.